ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကညီဖိတဘျီကဒီး, ပဝဲယထံၣ်ဖုးလၢတၢ်ကစီၣ်တလိၣ် ယမိၣ်သးတဲပၠးလီၤဂ့ၤ ဒီပုၢ်ဝဲၢ်ကညီဖိနၤဧၢ, ဘၣ်တၢ်ကွဲးလီၤဝဲဒၣ်လၢ Trans Border News สำนักข่าวชายขอบ ထံဆၢကီၢ်ဆၢတၢ်ကစီၣ်သန့ တဲဝဲဒၣ်လၢတၢ်ဒုးတၢ်ယၤအဃိသတးန့ၣ် ထွံၣ်သ့ၣ်တဖၣ်ဘၣ်ဆီတလဲက့ၤအတၢ်အိၣ်မူစ့ၢ်လီၤ တဲဝဲဒၣ်နီၤ. ဘၣ်မတၤဒ်လဲၣ် ပှၤတဒုးအီၤဆူၣ်ဆၣ်လၢၤဘၣ် အကစၢ်စံၣ်တၢ်ဒုးတၢ်ယၤ အဝဲဒၣ်န့ၣ် အိၣ်က့ၤဝဲအဃံဒီးဘ့ၣ်တနီၤတအီၣ်ဘၣ်ဆၣ်လၢၤဘၣ်. ယဆိကမိၣ်တုၤလၢတအီၣ်ဘၣ်ဆၣ်ဘၣ် ကန့ၣ်ဒုး ပှၤသံအကၠိၣ်ဒုးဘၣ်ဒီးတဒွးလၢၤဘၣ် တၢ်ဃံမတၤဒ်လဲၣ်နီၤ. တၢ်ကစီၣ်ပာ်ဖျါထီၣ်ဝဲ 23 သီ တနံၤညါအံၤလီၤနီၤ လၢ တၢ်ကစီၣ်သန့လၢ The Voice of the Chin နံၣ် ကိးဝဲဒၣ်ကန့ၣ် တၢ်ကစီၣ်သန့လၢကီၢ်ပယီၤ တဲဝဲဒၣ်ပာ်ဖျါထီၣ်ဝဲဒၣ်ပှၤလၢအဃ့ၢ်မုၢ်ဟးဖျိးသ့ၣ်တဖၣ်န့ၣ် လၢ Sky အတၢ်လီၢ် လၢကလံၤထံးတခီပၤ ကီၢ်ကၠီၣ်တဲၣ် ဝံသးစူၤ ကီၢ်ပယီၤကလံၤထံးတခီပၤန့ၣ် အဝဲဒၣ် ဘၣ်သဂၢၢ်လိာ်သးဒီးထွံၣ်သ့ၣ်တဖၣ်န့ၣ် အဒုးအါဒိၣ်မး တဲဝဲဒၣ်နီၤ. လၢတၢ်လီၢ်ဝဲန့ၣ် ဖဲလၢပှၤသဝီဖိသ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ် ပာ်တ့ၢ်ကွံာ်အဒၢးအလီၢ် ဒီးဘၣ်ဃ့ၢ်မုၢ်ဟးဖျိးတၢ်န့ၣ် တမ့ၢ်ခါခါအံၤဘၣ်, စးထီၣ်အသးန့ၣ် န့ၢ်မးတနံၣ်ခံနံၣ်လံ တဲဝဲဒၣ်နီၤ. ခီဖျိ ပံဟိးဟၣ်ဟိးဟိးဟိးစဲးဟိးပဲာ် 3 နံၣ်နီၢ်ဆိလံ, ထွံၣ်တဒူၣ်န့ၣ် အကစၢ်တအိၣ်လၢၤဘၣ်, ဒီးဘၣ်ကစၢ်ဘၣ်ဃုအီၣ်က့ၤဝဲအဆၣ်န့ၣ် ခီဖျိလၢအကစၢ်န့ၣ် အဝဲဒၣ်ကွၢ်ထွဲအီၤတချုးလၢၤဘၣ် ဘၣ်ဃ့ၢ်တၢ်ဒုးနီၤ. ဒီးတဲဝဲဒၣ်တၢ်ဘုၣ်တၢ်ဘီးသ့ၣ်တဖၣ်န့ၣ် လီၤဆီဒၣ်တၢ်ထွံၣ် ကျီ ပနၢ်သ့ၣ်တဖၣ်န့ၣ် ဘၣ်တၢ်ပာ်တီၢ်က့ၤအီၤန့ၣ် က့ၤဝဲတသ့လၢၤဘၣ်. တနီၤနီၤဒုးက့ၤကွၢ်ဝဲကဒါယၢၢ်လၢကျီပနၢ်ဒီးဆါမ့ၢ်န့ၢ်ဒီးဆါကွံာ် ပူၣ်လီၤ ဆါလၢအပှ့ၤဘၣ်ဘၣ် ပှၤမ့ၢ်ပှ့ၤဒီးဆါခဲလၢာ်လီၤ. တနီၤနီၤတီၢ်သံလီၤဒိသံလီၤ အီၣ်က့ၤအီၣ်က့ၤတလၢာ်တကၠီလၢၤဘၣ်ကန့ၣ် ဒီးတၢ်ကစီၣ်သန့န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ဘၣ်ဃးလၢထွံၣ်န့ၣ် တဲဝဲဒၣ် ပှၤကွၢ်ထွဲအီၤတအိၣ်လၢၤဘၣ် အဝဲဒၣ်ဘၣ်ဆီတလဲက့ၤဝဲအတၢ်အိၣ်သးန့ၣ် ထံၣ်ဧါန့ၣ် ဒ်သိးယတဲမကီၢ်တၢ်တဖးဘၣ်နီတထံၣ်ဒံးဘၣ်နီၤ. တဲဝဲဒၣ်တၢ်ဘၣ်အီၣ်က့ၤတၢ်အုၣ်တၢ်ကျၣ်သ့ၣ်တဖၣ်လၢအမ့ၢ်ဆၣ်ဖိကီၢ်ဖိအကၠိၣ် ဒီးတၢ်ညၣ်လၢသံကစဲးလၢအသံခါခါအံၤတသံဘၣ်နာ်က့ အဝဲဃူလိာ်သးအ့ၣ်အီၣ်ဝဲဒၣ်ဒီး အီၣ်ဝဲဒၣ်လီၤ. အဃိသတးန့ၣ် ဒီးတၢ်ကီတၢ်ခဲလၢအကဲထီၣ်သးန့ၣ် တဲဝဲဒၣ်ထွံၣ်ပျုၢ်အတၢ်ဆါနီၤ โรคพิษสุนัขบ้า ထွံၣ်ပျုၢ်အတၢ်ဆါန့ၣ် အဝဲဂုၤထီၣ်ကသီထီၣ်ဝဲဒၣ်လၢတၢ်လီၢ်အဝဲန့ၣ် ဖဲဆၢကတီၢ်ခါအံၤ ဒီး ဒုးကဲထီၣ်ဝဲဒၣ်ထွံၣ်သ့ၣ်တဖၣ်န့ၣ် အဝဲဒၣ်ဒူဒိၣ်မး ထံၣ်ပှၤကညီန့ၣ်လူၤအ့ၣ်နီၤ ဒီး နလဲၤမၤဘူးအီၤတဘူၣ်ဘၣ်နီၤ တဲဝဲဒၣ်ဘၣ်မနုၤလဲၣ် တသ့ၣ်ညါလၢအကစၢ်စၢလိာ်ဘၣ် မ့ၢ်တုၤလၢ အဝဲဒၣ်ပျုၢ်ထီၣ်တဘျီခၣ်တဘှဲလီၤတဘျီန့ၣ် အတနီၣ်လၢအကစူးကစၢ်ဘၣ် အ့ၣ်ပှၤကညီန့ၢ်ကိးဂၤဒဲးလီၤ. အဝဲန့ၣ်တၢ်ကစီၣ်သန့ပာ်ဖျါထီၣ်ဝဲဒၣ် တၢ်လၢထွံၣ်ပျုၢ်န့ၣ် အ့ၣ်ထွံၣ်အဂၤတဒုဒီး ထွံၣ်အဂၤဒုတပျုၢ် အ့ၣ်ဘၣ်နၤန့ၣ် နဘၣ်လဲၤဆဲးကသံၣ် နတလဲၤဆဲးကသံၣ်ဘၣ်န့ၣ် အဝဲဒၣ်အစုၣ်ထွံၣ်ပျုၢ်တၢ်ဆါန့ၣ် ဘၣ်စးနၤန့ၣ်လီၤ တဲဝဲဒၣ်နီၤ. ဒီးပှၤသဝီဖိသ့ၣ်တဖၣ်န့ၣ် ဘၣ်အိၣ်ဒီးတၢ်ပလီၢ်ပဒီသးဒိၣ်မး တၢ်နကွၢ်လၢထွံၣ်တၢ်အိၣ်မူသ့ၣ်တဖၣ် လီၤသးကညီၤယဒီပုၢ်ဝဲၢ် တအီၣ်ဘၣ်အီဘၣ်ဘၣ် ဒုးကွၢ်သု တအီၣ်ဘၣ်အီဘၣ်ဘၣ် လီၤဃိလီၤဃဲ နကွၢ် အိၣ်န့ၣ်အဃံဒီးဘ့ၣ်ဟး ကွၢ်ဝဲဒၣ်တၢ်လၢ ကဘီယူၤတ့ၢ်လီၤတၢ် ပှၤဒွဲၣ်အူထီၣ်တၢ် ပှၤဒၢးပှၤလီၢ်ဟးဂီၤလီၤ အဝဲသ့ၣ်တိၢ်ဝဲန့ၣ် အကစၢ်ဒၢးအိၣ်ဖဲန့ၣ် အကစၢ်ဟံၣ်အိၣ်ဖဲန့ၣ် ဒီးက့ၤတနံၤနံၤတထံၣ်အကစၢ် ခံနံၤနံၤတထံၣ်အကစၢ်ဘၣ်ဘျီဒီး အဝဲ ကဘၣ်ဟးဃုအီၣ်ဝဲအဆၣ်လၢကၢ်ဃၢၤ ဒီး အဂိၤမီၣ်တကိးမ့ၢ်ပျုၢ်ထီၣ် တၢ်မ့ၢ်အ့ၣ်ဘၣ်အီၤ မ့ၢ်အိၣ်ဘူးလိာ်သး ထဲလၢအထးခိၣ်ထံန့ၣ် ဘၣ်စးလိာ်သးလံတၢ်တဒူၣ်အံၤ အဃိသတးန့ၣ် မ့ၢ်ဆၣ်ဖိကီၢ်ဖိတကလုာ်လၢအကဲပှၤကညီတံၤသကိးဒီး တၢ်မ့ၢ်မၤသးကဲအံၤ လီၤသးကညီၤဒိၣ်မးနီၤ ပကတဲမးလၢဟုဒီး အကစၢ်န့ၣ် က့ၤက့ၤဒၣ်လဲာ်န့ၣ် တိၢ်နီၣ်အကစၢ်တဘၣ်လၢၤဘၣ်. က့ၤဟံးက့ၤအတၢ်ဖိတၢ်လံၤန့ၣ် ထွံၣ်တဖၣ်လူၤအီၤ, တၢ်န့ၣ်လူၤဝဲဒၣ်လၢ အဲၣ်ဒိးလူၤမီၤဝဲဧါ လူၤအ့ၣ်ဝဲဧါ ခံခါတခါန့ၣ် လူၤဝဲဒၣ် ဆၢမုၢ်လၢ်ဝဲဒၣ်လၢကအီၣ်ဘၣ်ဆၣ်ထံၣ်ဘၣ်ပှၤကညီန့ၣ် တၢ်ဖးလီၤသးကညီၤညါ ဒီပုၢ်ဝဲၢ်သ့ၣ်. မ့မ့ၢ်လၢတၢ်ကစီၣ်သန့ ထံဆၢကီၢ်ဆၢတၢ်ကစီၣ်သန့ပာ်ဖျါထီၣ်ဝဲဒၣ် အဝဲအိၣ်က့ၤဝဲဒီဂီၢ်ဒီဂီၢ်နၤဧၢ တဲဝဲဒၣ်ကိးဝဲဒၣ်လၢ ฝูงสุนัข တအိၣ်လၢတဒုဘၣ်. အခီပညီမ့ၢ်အိၣ်တဒုန့ၣ် အမၤတၢ်တနၢၤဘၣ်ဒီး မ့ၢ်အ့ၣ်သံ အဲၣ်ဒိးအီၣ်ကျီတဒု အဲၣ်ဒိးအီၣ်ထိးတဒု အဝဲအ့ၣ်ဝဲတဒုန့ၣ် တနၢၤဘၣ်ဒ်န့ၣ်. အဃိသတးန့ၣ် တဲဝဲအိၣ်ဝဲဒီဂီၢ်ဒီဂီၢ်ပာ်ဖှိၣ်လီၤလိာ်သးဒီး အဝဲဒၣ် ပကတဲမးလူၤနီၣ်က့ၤတၢ်ဆၣ်ဖိကီၢ်ဖိဒီးပတဲသ့, ဒီးခံမံၤတမံၤန့ၣ် ပှၤသဝီဖိဘၣ်ပျံၤဝဲဒၣ်ဖဲအက့ၤကွၢ်က့ၤအတၢ်လီၢ်တၢ်ကျဲ အတၢ်အိၣ်တၢ်ဆိးလီၢ် အတၢ်ထူးတၢ်တီၤလၢအကၠီၣ်ဝဲတသ့ဘၣ်သ့ၣ်တဖၣ်န့ၣ် ထွံၣ်ဒီဂီၢ်သ့ၣ်တဖၣ်အံၤ လူၤအ့ၣ်အဝဲသ့ၣ်နီၤ. အဝဲဒၣ်အံၤကဲထီၣ်က့ၤတၢ်ကီတၢ်ခဲတခါနီၤ. ဒီးတၢ်ကစီၣ်န့ၣ်ပာ်ဖျါထီၣ်ဝဲ မ့မ့ၢ်လၢတၢ်ကွဲးရှ့ပကိးလၢ vaccine ဘၣ်ဃးလၢတၢ်ဒီသဒၢထွံၣ်ပျုၢ်အကသံၣ်န့ၣ် လၢတၢ်လီၢ်ဝဲန့ၣ် အပှ့ၤဒိၣ်ဒိၣ်မးဒီးဟးဃုတဘၣ်စၢလိာ်ဘၣ် တဲဝဲဒၣ်နီၤ. ဒီးဖဲဒူသဝီဖဲန့ၣ်န့ၣ် သဝီအဖျၢၣ် 20 လၢ ဝ့ၢ်ကိးဝဲဒၣ် ဟိမါလံ န့ၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိး တက့ၤအိၣ်ဘၣ်လၢအတၢ်လီၢ်တၢ်ကျဲလၢၤဘၣ် ခီဖျိဝဲဒၣ်လၢတၢ်ဒုးတၢ်ယၤအဃိန့ၣ်လီၤ. အဝဲဒၣ်အံၤန့ၣ် ပကွၢ်လၢတၢ်ဂီၤတခါအံၤ ပသ့ၣ်ညါနီၤ တၢ်တခါအံၤ ဟံးန့ၢ်ဝဲတၢ်ဂီၤတခါအံၤ ကိးဝဲဒၣ်လၢ Justice for Myanmar အဝဲဒၣ်ပယီၤပဒိၣ် မီၤစိရိၤ အတၢ်အၢတၢ်သီ ဘၣ်ကီဘၣ်ခဲတုၤလၢ ထွံၣ်မးဘၣ်ကီဘၣ်ခဲ ပှၤကညီဒုးကနၣ်ကဲး တၢ်ထွံၣ်လၢအအိၣ်ဒီးအကစူၤကစၢ်သ့ၣ်တဖၣ်န့ၣ် ဒီပုၢ်ဝဲၢ် အဝဲဒၣ် အခီအဆၣ်လၢကစၢ် ကစၢ်ဒုးအီၣ်လီၤ. တုၤလၢတအီၣ်ဘၣ်လၢၤဘၣ်န့ၣ် ဆၣ်ဖိကီၢ်ဖိန့ၣ် အဝဲသ့ၣ်န့ၣ် အဃုအီၣ်ဆၣ်ဘၣ်ဒံး, မ့ၢ်ထံၣ်ဆီဒီးလူၤအ့ၣ်လူၤအီၣ်ဝဲ တုၤလၢတအိၣ်လၢၤနီတမံၤဘၣ်ဘျီန့ၣ် မ့ၢ်ဘၣ်အီၣ်လိာ်သး အအုၣ်အကျၣ်ဃံန့ၣ် အဝဲအီၣ်ခဲလၢာ် လၢာ်ဃုာ်ဒီးပှၤကူပှၤကညီဃံ. အဝဲဒၣ်အံၤမ့ၢ်တၢ်ကစီၣ်တခါလၢပာ်ဖျါထီၣ်ဝဲဒၣ် လၢ Cross Border News လၢတနံၤညါအံၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ.